ကဲ ထံဖိကီၢ်ဖိကမျၢၢ် အိၣ်ဆူၣ်အိၣ်ချ့ကိးပူၤကိးချၢ, ဟါညါဒုးပျၢ်န့ၢ်သုတၢ်ကစီၣ်တီတဘ့ၣ်နီၤ. တၢ်လံၣ်တၢ်လီတၢ်ကစီၣ်, တၢ်တမ့ၢ်တတီတၢ်ကစီၣ်သ့ၣ်တဖၣ်အံၤန့ၣ် ဘၣ်မနုၤအဃိ ပှၤပျုၢ်ပှၤတပံ ပှၤတပှဲၤဘၣ်သ့ၣ်တဖၣ်အံၤ ဘၣ်မနုၤအဟးရၤလီၤ တၢ်လံၣ်တၢ်လီတၢ်ကစီၣ်သ့ၣ်တဖၣ်န့ၣ်လဲၣ်နီၤ. အဃိန့ၣ် တနံၤညါအံၤ ပကကနၣ်သကိး တၢ်ကစီၣ်လၢကဘျံးကဘျၣ် တၢ်လံၣ်တၢ်လီတၢ်ကစီၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်ကမၤလီၤဖးပပှၤကညီဖိလီၤ. တမ့ၢ်လၢအကမၤလဲၤထီၣ်လဲၤထီ ပပှၤကလုာ်ကညီဖိတမ့ၢ်ဘၣ်. နီၢ်ကီၢ်ဒီး ပတအဲၣ်ဒိးတဲဘၣ်နာ်က့ဒီး တၢ်လံၣ်တၢ်လီတၢ်ကစီၣ်ဒီး ပမ့ၢ်တတဲဘၣ်ဒီး အလီၤဂာ်ဒ်သိးပအိၣ်ဃူတၢ်လံၣ်တၢ်လီလီၤမး. အဃိန့ၣ် တၢ်လၢတမ့ၢ်တတီသ့ၣ်တဖၣ်န့ၣ်န့ၣ် ပကဘၣ်ထီဒါလီၤ. တၢ်လၢကဟဲမၤဘၣ်ဒိဘၣ်ထံးက့ၤပပှၤကလုာ်ကညီဖိန့ၣ်န့ၣ် လ့ၤတက့ၤလ့ၤတက့ၤ ပတဘၣ်အိၣ်ဃူဘၣ်. တၢ်လၢတမ့ၢ်တတီသ့ၣ်တဖၣ်န့ၣ်န့ၣ် လ့ၤတက့ၤပတဘၣ်တူၢ်လိာ်ဘၣ်. ဒီးတၢ်လၢ အကမၤသဘံၣ်သဘုၣ်တၢ်လၢကညီဖိအကျါသ့ၣ်တဖၣ်န့ၣ် လ့ၤတက့ၤ ပတဘၣ်ဒုးအိၣ်ထီၣ်လၢကညီဖိအကျါဘၣ်. အဃိန့ၣ် ပကနုာ်လီၤကနၣ် ဘၣ်ဃးလၢအဝဲသ့ၣ် ကနၣ်လီၤဒံနီၤ, ပှၤမ့ၢ်ခးအဲၣ်ခွံန့ၣ်ဒီး အဝဲတဲဝဲဒၣ်န့ၣ် လၢတၢ်လီၢ်အဂၤခဲလၢာ်န့ၣ် ကခးကီၢ်သူလ့ၤသုးလီၤန့ၣ် ကခးခဲ ပှၤတဲတၢ်တဂၤဒ် ဆိကမိၣ်အိၣ်ကလီၤဝါကီၢ်နီၤ ကဘၣ်အိၣ်လၢ USA ကီၢ်လီၤ. ပှၤတဲတၢ်တဂၤန့ၣ် အကလုၢ်န့ၣ် တဂၤဃီဖဲအကဲမီၤဆိပျုၢ်တဂၤန့ၣ်လီၤ. အဃိန့ၣ် ယကတဲနၤမီၤဆိပျုၢ် နမ့ၢ်မၤအီၣ် YouTube န့ၣ် မၤလၢ အဝဲဒၣ်နပှၤကလုာ် မ့ၢ်တဲတၢ်ကစီၣ်န့ၣ် တဲလၢ တၢ်မ့ၢ်တၢ်တီတၢ်လံၣ်တၢ်လီတၢ်ကစီၣ်တဂ့ၤ, တဲလၢတၢ်ဃူတၢ်ဖိးတၢ်ကစီၣ် တၢ်လဲၤထီၣ်လဲၤထီတၢ်ကစီၣ် မ့ၢ်ဧါ. နမၤ YouTube န့ၣ် တဘၣ်မၤအီၣ် YouTube ဒံးဒီး တဲနၤစ့စ့လီၤ မီၤဆိပျုၢ်. နမၤထီၣ်သးဒ်သိးလၢပှၤ ဒ်သိးသၣ်မံညီၤလီၤဘဲအီၣ်ဆၣ် ဟးဒွဲၣ်ဒွးသးလၢ ပှၤကပၤဟးဆဲးလီၤအဲၣ်သးမနုၤမတၤ မၤကန့ၣ်တဂ့ၤ. နမ့ၢ်မၤတၢ်ကစီၣ်န့ၣ် မၤလၢ နမ့ၢ်တဲထံရူၢ်ကီၢ်သဲး တဲတၢ်ကစီၣ်လၢနပှၤကလုာ်အဂီၢ်န့ၣ် တဲတီတီ တဲလၢတၢ်မ့ၢ်တၢ်တီအကျဲ, တဲလိၤလိၤတဲဘျၢဘျၢ တဘၣ်တဲက့ၣ်တဲကူတၢ်တဂ့ၤနီၤ. နဟးဆှၢနတၢ်ကလုၢ်သ့ၣ်တဖၣ်န့ၣ် နဟးဆှၢလၢပှၤပျုၢ်သ့ၣ်တဖၣ်အအိၣ်ဝဲ မ့ၢ်ဧါ, နအိၣ်လၢပှၤဟးဂီၤအကျါ, နအိၣ်လၢပှၤဟးဂီၤအကျါအဃိန့ၣ်န့ၣ် မ့ၢ်ဧါ, ပှၤဟးဂီၤနသ့ၣ်ညါလံတက့ၢ်လံ နလဲၤမၤဘၣ်အၢနသးဝဲဒုး နၤနက့နတလီၤဆီဒီးပှၤမဲာ်ဘျီၣ်ဘၣ် တဲနၤစ့စ့လီၤ. အဃိန့ၣ် မီၤဆိပျုၢ် ယတဲနၤစ့စ့နီၤ, မ့ၢ်မၤတၢ်ကစီၣ်န့ၣ် မၤလၢ တၢ်မ့ၢ်တၢ်တီ ဂဲၤဆၢထၢၣ်လၢနပှၤကလုာ်လၢ ဂဲၤဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်အဂီၢ်နီၤ. ပှၤကညီတဂၤလၢအကဲဒီးကပ့ၤ အဘၣ်အၢဒီးကပ့ၤန့ၣ် နလဲၤအိၣ်လၢအကျါန့ၣ် နၤနက့နကဲဒီးကပ့ၤလီၤ မ့ၢ်ဧါ. နမ့ၢ်အိၣ်လၢပှၤဟးဂီၤဖိအကျါ နမ့ၢ်အိၣ်လၢပှၤကဘျံးကဘျၣ်အကျါန့ၣ် နၤနက့နကဲပှၤကဘျံးကဘျၣ်လီၤ. နကဲပှၤလၢတၢ်လံၣ်တၢ်လီတၢ်ကစီၣ်ကစၢ်လီၤ. အဝဲန့ၣ်တဲဒၣ်စ့စ့လီၤ. အဃိန့ၣ် စတဲ န့ၣ်ဒီး အဝဲတဲဃုာ်လၢ သုးခိၣ်အ့ဝါလၢကၠီန့ၣ်, ဟးဆါအီၣ်သုးခိၣ်အ့ဝါမံၤလၢလဲၣ်လီၤ တဘၣ်ဃးသုးခိၣ်အ့ဝါနီတမံၤဘၣ်. န့ၣ်ဒၣ်န့ၣ် အဝဲဟးဆါအီၣ်သုးခိၣ်အ့ဝါမံၤ န့ၣ်န့ၣ် တၢ်လံၣ်တၢ်လီတၢ်ကစီၣ်ကစၢ်တလဲၣ်လီၤ ပှၤသ့ၣ်တဖၣ်အံၤ န့ၣ် ပှၤသ့ၣ်တဖၣ်အံၤန့ၣ် အကမၤဟးဂီၤ KTLA လီၤ. ပှၤသ့ၣ်တဖၣ်န့ၣ် အထီဒါဝဲဒၣ် KTLA လီၤ ပှၤသ့ၣ်တဖၣ်အံၤ န့ၣ် မ့ၢ် န့ၣ်ဒၣ်န့ၣ် ဟးဆါအီၣ်ဝဲဒၣ်သုးခိၣ်အ့ဝါမံၤနီၤ, တဲဝဲဒၣ်လၢသုးခိၣ်အ့ဝါန့ၣ် အဝဲ တဲဝဲဒၣ်လၢသုးခိၣ်အ့ဝါန့ၣ် မၤစၢၤဝဲဒၣ် KTLA ကဲကလီၢ်တက့ၢ် ဟးတဲလံတဲလီၤထံဖိကီၢ်ဖိကမျၢၢ်ကန့ၣ်တဂ့ၤ. သုးခိၣ်အ့ဝါအိၣ်လၢကစၢ်ကျိၤကျါလီၤ မ့ၢ် သုးခိၣ်အ့ဝါမး တမ့ၢ်တအဲၣ်ဒိးသ့ၣ်ညါတၢ်မ့ၢ်တၢ်တီန့ၣ် နံၤလီၤ interview သုးခိၣ်အ့ဝါန့ၣ် မ့ၢ်ဧါ. ပှၤသ့ၣ်တဖၣ်အံၤန့ၣ် ယတဲသုစ့စ့ ပှၤလၢအမၤတၢ်ကစီၣ်လၢကဘျံးကဘျၣ်ကစၢ်သ့ၣ်တဖၣ်န့ၣ် တမ့ၢ်လၢကမၤ လဲၤထီၣ်လဲၤထီပှၤကလုာ်တမ့ၢ်ဘၣ်, ကမၤဟးဂီၤက့ၤပှၤကလုာ်လီၤ. ပှၤကညီလၢဂဲၤဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ်န့ၣ် အဝဲသ့ၣ်ကွၢ်ဝဲတမုာ်ဘၣ်, အဝဲသ့ၣ်ကွၢ်ဆါမဲာ်ဝဲ ဒီးအဲၣ်ဒိးမၤဟးဂီၤဝဲ. အဃိန့ၣ် တၢ်ကစီၣ်ကဘျံးကစၢ် တၢ်ကစီၣ်ကဘျံးကဘျၣ်ကစၢ်သ့ၣ်တဖၣ် ယတဲသုစ့စ့ သုအိၣ်လၢကီၢ်ချၢ မ့ၢ်ဧါ, သုမၤတၢ်ကစီၣ်န့ၣ် မၤလၢတၢ်လဲၤထီၣ်လဲၤထီအကျဲ, သုတဘၣ်ဟးတဲလံတဲလီထံဖိကီၢ်ဖိကမျၢၢ်ဒီး ဟးဒုးအိၣ်ထီၣ်တၢ်သဘံၣ်သဘုၣ်လၢကညီဖိကဒဲကဒဲကျါတဂ့ၤ. အဃိန့ၣ် ယတဲသုစ့စ့, သုမ့ၢ်တဲတၢ်ကစီၣ်န့ၣ် တဲလၢတၢ်မ့ၢ်တၢ်တီကျဲ, တဘၣ်ဟးဒုးအိၣ်ထီၣ်တၢ်သဘံၣ်သဘုၣ် တဘၣ်ဟးဆါအီၣ်ခိၣ်နၢ်မံၤလၢတၢ်ကလီကလီပူၤဒံး မ့ၢ်ဧါ. အဃိန့ၣ် သုမ့ၢ်တဲတၢ်ကစီၣ်မ့ၢ်တသ့ဘၣ်န့ၣ် တလိၣ်တဲတၢ်ကစီၣ်လၢၤဘၣ်, မ့ၢ်ဧါ. အဘျုးတအိၣ်ဘၣ် အခီပညီတအိၣ်ဘၣ် သုတဲဟးဂီၤသုပှၤကလုာ်လဲၤလဲၤလီၤ. အဃိန့ၣ် စဲးတဲ န့ၣ်ဒ်န့ၣ် အဝဲဟးတဲ န့ၣ်ဒီး အဝဲတဲဆါဝဲဒၣ်လၢသုးခိၣ်နဒါလၢကၠီ န့ၣ် ပှၤတဲတဂၤဒီးယသ့ၣ်ညါလီၤမး, အတၢ် YouTube န့ၣ်အိၣ်, ပှၤတဲတဂၤယသ့ၣ်ညါ YouTube န့ၣ်အိၣ်, လၢညါကန့ၣ် အဝဲ အပျးလိာ်သးခံမ့ၢ်ဧါ အဝဲဟးဒိ ဝဲဒၣ်ဒ်သိးမီၤဆိပျုၢ်ဧါ မတၤဒုပျုၢ်ဧါ, ဟးဒိဝဲဒၣ်တၢ်အိၣ်မူဒ်သိးပှၤပျုၢ်ပှၤတပံပှၤတပှဲၤ, ပှၤသ့ၣ်တဖၣ် နာ်က့တတဲ စုမုၢ်တဂ့ၤ စုမုၢ် ခီမုၢ်တဂ့ၤ ခီမုၢ်လီၤမး, နာ်က့တဂၤလီၤ ပှၤတဂၤန့ၣ်လီၤမး, တဂၤခီဖဲတဲလီၤတၢ်ကစီၣ်တဂၤန့ၣ်လီၤမး. အဝဲဟးဆှၢတၢ်ကစီၣ်လၢ ပှၤပျုၢ်သ့ၣ်တဖၣ်အိၣ်ဘၣ်ဒီး ပှၤပျုၢ်သ့ၣ်တဖၣ်န့ၣ် က့ၤရၤလီၤကဒါအံၤ, ခီပညီန့ၣ် ပှၤပျုၢ်လၢပှၤပျုၢ်န့ၣ် ပကတဲဒ်လဲၣ်, အမ့ၢ်မၤသကိးတၢ်ဘၣ်ဒုန့ၣ် အလဲၤလၢဒ်သိးပှၤမဲာ်ဘျီၣ်လီၤမး, တလီၤဆီလၢပှၤမဲာ်ဘျီၣ်ဘၣ်မး. အအိၣ်ဒၣ်လၢဟးမၤသဘံၣ်သဘုၣ်တၢ် အိၣ်ဒၣ်လၢဟးဒုးအိၣ်ထီၣ်တၢ်အ့ၣ်လိာ်ဆိးက့လၢကညီဖိကဒဲကဒဲကျါမ့ၢ်ဧါ, ဟးဆါအီၣ်ခိၣ်နၢ်မံၤ, ဟးသူအီၣ်ခိၣ်နၢ်မံၤမနုၤမတၤ, ဒ်သိးလီၤကန့ၢ်ဘၣ်စ့လၢ YouTube ပူၤ မၤအီၣ် YouTube လီၤ ပှၤသ့ၣ်တဖၣ်အံၤန့ၣ် အဘျုးတအိၣ်ဘၣ်. ယတဲသုစ့စ့, ပှၤလၢအမၤအီၣ် YouTube သ့ၣ်တဖၣ်န့ၣ် တမ့ၢ်လၢမၤတၢ်ကစီၣ်လၢတၢ်မ့ၢ်တၢ်တီတမ့ၢ်ဘၣ်, မ့ၢ်လၢတၢ်လံၣ်တၢ်လီတၢ်ကဘျံးတၢ်ကဘျၣ်တၢ်ကစီၣ်လီၤ. အဝဲန့ၣ်စ့စ့ဖိလီၤ. အဃိန့ၣ် ယတဲနၤစ့စ့လီၤ မီၤဆိပျုၢ်, မ့ၢ်မၤတၢ်ကစီၣ်န့ၣ် မ့ၢ်မၤတၢ်လၢတၢ်မ့ၢ်တၢ်တီလၢနပှၤကလုာ်အဂီၢ်န့ၣ် တလိၣ်ဟးတဲ တဲလံၣ်တဲလီ မတၤလဲၣ် တၢ်ကစီၣ်တၢ်မ့ၢ်တၢ်တီလၢအကဘျံး တၢ်လံၣ်တၢ်လီတၢ်ကစီၣ်သ့ၣ်တဖၣ်န့ၣ် တဘၣ်ဟးရၤလီၤဒံး, အခီပညီတအိၣ်ဘၣ် အဘျုးတအိၣ်ဘၣ် မ့ၢ်ဧါ. ကဲထီၣ်တၢ်ဟးဂီၤမ့ၢ်ဧါ, ကဲထီၣ်ကညီဖိကဒဲကဒဲတၢ်ထံၣ်ကမၣ် န့ၣ် ပတအဲၣ်ဒိးတဲဃုာ်သုဘၣ် သုဒူၣ်န့ၣ် သုမၤတၢ်ကစီၣ်န့ၣ် လၢညါခါဒု သုမၤတၢ်ကစီၣ်ဒု ပကနၣ်ယံၤ မ့ၢ်ဧါ, ပဟ့ၣ်ဟ့ၣ်ဘါသုမ့ၢ်ဧါ, နာ်က့ဒီးကတၢၢ်မုၢ်တနံၤဘီဒုန့ၣ် သုတၢ်သူၣ်က့ၣ်သးကါသုပှၤကလုာ်န့ၣ် ဖျါထီၣ်လံမ့ၢ်ဧါ. တၢ်လၢပှၤကညီတဂၤလၢအသးက့ၣ်ဒီးပှၤကလုာ်န့ၣ် အတအိၣ်ခူသူၣ် အဝဲပာ်ခူသူၣ်ဝဲယံာ်ယံာ် ပာ်ခူသူၣ်ဝဲတသ့ဘၣ်. မုၢ်ကိးတနံၤန့ၣ် အဖျါထီၣ်လီၤ အဃိန့ၣ် ပသ့ၣ်ညါ အဝဲဟးဆှၢတၢ်ကစီၣ်လၢ သုးခိၣ်အဲၣ်ဝါန့ၣ် မ့ၢ်အမၤစၢၤဝဲဒၣ် KTLA မနုၤမတၤ, စ့ယိၤကလီၢ် 10 20 မတၤ, ဟးတဲလံၣ်တဲလီတၢ်လဲၣ်လီၤ. ပှၤသ့ၣ်တဖၣ်န့ၣ် ဟးဆါအီၣ်ခိၣ်နၢ်မံၤလီၤ. ဟးမၤဟးဂီၤခိၣ်နၢ်မံၤ ဟးဒုးအိၣ်ထီၣ်ဝဲဒၣ် တၢ်သဘံၣ်သဘုၣ် ဒ်သိးကညီဖိကဒဲကဒဲကထံၣ်ကမၣ်လိာ်သး, အတဲဝဲဒၣ်လၢ ပှၤမ့ၢ်ဟဲခးသုးခိၣ်အဲၣ်ခွံန့ၣ်န့ၣ် သုးခိၣ်အဲၣ်ဝါသ့ၣ်တဖၣ်မ့ၢ်ဂ့ၤ, ဒီး KTLA လၢသုးက့လၢအဂၤသ့ၣ်တဖၣ်ကခး က့ၤခးကဒါ KNU KNLA တၢ်ကစီၣ်သ့ၣ်တဖၣ်န့ၣ် တမ့ၢ်တၢ်မ့ၢ်တၢ်တီတၢ်ကစီၣ်ဘၣ်, တၢ်လံၣ်တၢ်လီတၢ်ကစီၣ်လဲၣ်လီၤ. ဒ်သိးဒီးကညီဖိကဒဲကဒဲ မ့ၢ်ဧါ ကထံၣ်ကမၣ်လိာ်သးန့ၣ် အဝဲသ့ၣ်ဟးရၤလီၤဝဲ, ဟးဒုးအိၣ်ထီၣ်ဝဲတၢ်သဘံၣ်သဘုၣ်, ပှၤသ့ၣ်တဖၣ်န့ၣ် တမ့ၢ်ပှၤလၢကီၢ်ပူၤဘၣ် ပှၤအိၣ်လၢကီၢ်ချၢ, နပှၤကီၢ်ချၢန့ၣ် တမ့ၢ်ပှၤကီၢ်ချၢခဲလၢာ်ဘၣ်, ပှၤကီၢ်ချၢလၢ အမၤ YouTube လၢဟးလံၣ်အီၣ်လီအီၣ်ထံဖိကီၢ်ဖိကမျၢၢ်ဒီး ဟးဒုးအိၣ်ထီၣ်တၢ်သဘံၣ်သဘုၣ်လၢကညီဖိကဒဲကဒဲကျါဒီး ဟးမၤအီၣ်တၢ်ကစီၣ်လၢ YouTube ပူၤလီၤ. အဝဲန့ၣ် ဖျါစ့စ့ဖိလီၤ ထံဖိကီၢ်ဖိကမျၢၢ်ခဲလၢာ်. အဝဲန့ၣ် တမ့ၢ်ပှၤနီတဂၤဘၣ် ကဲဒၣ်မီၤဆိပျုၢ်, သုကနၣ်ကလုၢ်, သုကနၣ်ကလုၢ်န့ၣ် သုသ့ၣ်ညါလီၤ ယသ့ၣ်ညါ. မ့ၢ်ဂ့ၤန့ၣ် အဝဲဟးလူၤဆါအီၣ်ပှၤမံၤ ဟးလူၤတဲဟးဂီၤပှၤညီလဲၣ်လဲၣ်လီၤ. ကဲ ဒီပုၢ်ဝဲၢ်သ့ၣ် မၤသးလဲၣ်. တၢ်လံၣ်တၢ်လီတၢ်ကစီၣ်လဲၣ်လဲၣ်. တၢ်တမ့ၢ်တတီဝဲ မ့ၢ်ဧါ, တၢ်လံၣ်တၢ်လီတၢ်ကစီၣ်ဝဲ. တကျၢၤသံဘၣ်, နတအဲၣ်ဒိးတဲဃုာ်တၢ်လၢနၤဘၣ်. ဟဲဒ်ခဲန့ၣ် အိၣ်လၢဟဲဒ်ခဲအလီၢ် မ့ၢ်အီၣ်ပဒိၣ်လၢလဲၣ်န့ၣ်အီၣ်, မ့ၢ်ဧါ. မ့ၢ်သးဒီနကိးလၢတၢ်ကဘျံးတၢ်ကဘျၣ်န့ၣ် သးဒီမတဂၤမ့ၢ်တဲအါနၤဘၣ် မ့ၢ်ဧါ. နၤရယၤန့ၣ် ပတအဲၣ်ဒိးထိၣ်သတြီၤသးဘၣ် မ့ၢ်ဧါ, ဝဲဒၣ်ပတဟးထိၣ်သတြီၤသးလၢဟဲဒ်ခဲဘၣ်. ဟဲဒ်ခဲနာ်က့န့ၣ် ပတပာ်လၢပခိၣ်နူာ်ဘၣ်, ကွၢ်ဖဲနကတဲ ကွၢ်ဖဲနကဆိလိၣ်, ကွၢ်ဖဲနကအူယူၤ မ့ၢ်ဧါ. နမ့ၢ်ကဲပှၤကညီဖိ နမ့ၢ်သ့ၣ်ညါလီၤ နမ့ၢ်တသ့ၣ်ညါလိာ်သး နကဲပှၤကညီဖိဘၣ်ဒီး မ့ၢ်ဧါ, လဲၤတၢ်ဒ်သိးပှၤမဲာ်ဘျီၣ်န့ၣ် နၢ်ဟူဧါ. သုအိၣ်လၢပှၤဟးဂီၤအကျါ မ့ၢ်ဧါ, သုအိၣ်လၢပှၤဟးဂီၤအကျါ, ပှၤကလဲၤမၤသကိးတၢ်လၢသုဒ်လဲၣ်. သုမ့ၢ်သ့ၣ်ညါသးလၢပှၤကညီဖိဒီး ဂဲၤဆၢထၢၣ်ဒီး မၤတၢ်လၢသုပှၤကလုာ်အဂီၢ်ဒီး မ့ၢ်ဧါ, မၤပှၤကညီတၢ်မၤဒီး သုအိၣ်လၢပှၤဟးဂီၤအကျါဝဲ ပှၤကလဲၤမၤသကိးတၢ်လၢသုဒ်လဲၣ်. သုတဲလၢပှၤတဲဟးဂီၤ KNU မတၤတဂၤမးတဲဟးဂီၤ KNU ဘၣ်, နၢ်ဟူဧါ. အဃိန့ၣ် တအဲၣ်ဒိးတဲဃုာ်တၢ်လၢနၤဘၣ်နီၤ. နတၢ်ကစီၣ်နာ်က့န့ၣ် တၢ်ကစီၣ်သ့ၣ်တဖၣ်န့ၣ် ထံဖိကီၢ်ဖိကမျၢၢ်လၢအကနၣ်တၢ်ကစီၣ်သ့ၣ်တဖၣ်န့ၣ် ပှၤ အဝဲဒၣ်လီၤ ပှၤကနၣ်တၢၢ်ဒီးယါန့ၣ်လီၤ. တမ့ၢ်လၢ နဆိကမိၣ်နတဲတၢ်ကစီၣ်သ့ၣ်တဖၣ်န့ၣ် တမ့ၢ်တၢ်မ့ၢ်တၢ်တီတၢ်ကစီၣ်နီတခါဘၣ်, တဲလံတဲလီတၢ်လဲၤလီၤ, အဘျုးတအိၣ်ဘၣ်. အဃိန့ၣ် တဲစ့လီၤဒီး ပှၤကညီတဂၤလၢအကိးလီၤမံၤလၢမိၤဆိပျုၢ်တဂၤနာ်က့န့ၣ် ပှၤတဂၤနာ်က့န့ၣ် လၢညါခါဒ်အတဲတၢ်ကစီၣ်ဒီး အဘၣ်က့ၤ, နာ်က့ခါနံၣ်အီၤဒ်န့ၣ် အဝဲက့ၤအိၣ်ဃုာ်က့ၤလၢပှၤဟးဂီၤဖိသ့ၣ်တဖၣ် လၢပှၤပျုၢ်လၢပှၤလၢ အတပံတပှဲၤဘၣ်သ့ၣ်တဖၣ်အကျါဝဲန့ၣ် ခီပညီတအိၣ်လၢၤဘၣ်. ပှၤသ့ၣ်တဖၣ်န့ၣ် အမၤဟးဂီၤက့ၤပှၤကလုာ်လီၤ. တဲတၢ်ကစီၣ်နာ်က့န့ၣ် တဲအီၤ YouTube လီၤ, မၤအီၤ YouTube က့လီၤ, အဘျုးတအိၣ်ဘၣ်, တဲဘၣ်စၢၤပှဲၤလီၤ.